ဟါလၢအဂ့ၤ ဒီပုၢ်ဒီဝဲၢ်ကိးဂၤဒဲးနီၤ, ခဲအံၤဟဲထံၣ်လိာ်ကဒီးသးလၢတၢ်ကစီၣ်ကဒီးလံ. ဒီးမဲာ်ဆါကဒီးယပာ်လီၤတ့ၢ်လံ ဒီပုၢ်ဒီဝဲၢ်တၢ်ကစီၣ်တခါ ဒီးတနံၤညါအံၤ ကဟဲတဲပၠးကဒီးဒီပုၢ်ဒီဝဲၢ်တၢ်ကစီၣ်အတီကဒီးတခါမ့ၢ်နီၤ. ဒီးတၢ်ကစီၣ်ခဲအံၤတခါဒုန့ၣ်နီၤ ကတဲပၠးဒီပုၢ်ဒီဝဲၢ်ဘၣ်ထွဲဘၣ်ဃးဝဲဒၣ်လၢ ပယီၤသုးအတၢ်မၤဃုဃု ကဘၣ်တၢ်ဆှၢထီၣ်အဝဲသ့ၣ်ဆူတၢ်မဲာ်ညါခဲလၢာ်ခဲဆ့နီၤ. ဒီးတၢ်ကလုၢ်လီၤဝဲဒၣ်လၢပသ့ၣ်ညါဘၣ်ဝဲဒၣ်လၢ ပယီၤသုးရိမ့ၢ်ခိၣ်ကျၢၢ် သုးမီၤစိရိၤ လၢအမ့ၢ်ဝဲမ့ၢ်အီၤလီၤ ဟ့ၣ်လီၤဝဲဒၣ်တၢ်ကလုၢ်လၢ ပယီၤသုးတၢ်မၤဃုဃု ကဘၣ်ဟဲဝဲဒၣ်ဆူတၢ်မဲာ်ညါခဲလၢာ်လၢကလုာ်ဒူၣ်ဖီၣ်စုကဝဲၤသ့ၣ်တဖၣ်ဟီၣ်ကဝီၤ လၢကမၤဝဲဒၣ်တၢ်ဒုးအမဲာ်သၣ်ဒိၣ်ဒိၣ်မုၢ်မုၢ်န့ၣ်လီၤ. ဒီးတၢ်ဂ့ၢ်တၢ်ကျိၤအီၤဒ်န့ၣ် တၢ်ဟဲကဲထီၣ်သးဒ်အံၤနီၤ, ဒ်ပသ့ၣ်ညါတ့ၢ်အပူၤကွံာ် 2 သီ လါအီကူးထီၣ်ဝဲဒၣ် 12 သီ 2022 အနံၣ် ကညီဒီကလုာ်တၢ်ထူၣ်ဖျဲးသုးမုၢ်ဒိၣ် အသုးရိမ့ၢ်ခိၣ်ကျၢၢ် လၢအမ့ၢ်ဝဲသုးက့ 5 လၢအအိၣ်ဆီလီၤသးဖဲန့ၣ် လၢမုၢ်တြီၢ်ကီၢ်ရ့ၣ် လၢပသ့ၣ်ညါဘၣ်ဝဲဒၣ်လူၢ်သီကီၢ်ဆၣ်ဟီၣ်ကဝီၤ လၢအမ့ၢ်ဝဲဒၣ် သုးက့ 5 လၢကညီဒီကလုာ်တၢ်ထူၣ်ဖျဲးသုးမုၢ်ဒိၣ် သုးရိမ့ၢ်ခိၣ်ကျၢၢ် လၢပသ့ၣ်ညါခဲအံၤလၢ ဆီတလဲလီၤက့ၤဝဲဒၣ်လၢတၢ်ကိးဝဲဒၣ်လၢကီၢ်သူလ့ၤသုးမုၢ်ဒိၣ် လၢဘၣ်တၢ်ပာ်ဂၢၢ်ပာ်ကျၢၤထီၣ်က့ၤအီၤ, ကီၢ်သူလ့ၤသုးမုၢ်ဒိၣ်အံၤလၢအပူၤကွံာ်စီၤဘးအူကၠံကဒုးထီၣ်ဝဲ ခီဖျိလၢကီၢ်ခိၣ်စီၤဘးအူကၠံ ဘၣ်ဟ့ၣ်လီၤက့ၤသးသမူဒီးထံကီၢ်ဒီးပှၤကလုာ်အဂီၢ်ဝံၤလီၢ်ခံ တၢ်ယံာ်ကတၢၢ် 70 ဘျဲၣ်တၢ်ပၢၢ်ဆၢတၢ်လဲၤကျဲအံၤဒီး သုးရိမ့ၢ်ခိၣ်ကျၢၢ်စီၤဘီကၠီၤဟဲဆၢတဲာ်လီၤဝဲဒၣ်ဖဲ တၢ်မၤဝဲဒၣ်ပှၤဒူပှၤဃိၤအမုၢ်နံၤ တၢ်မၤတၢ်သ့ၣ်နီၣ်ထီၣ်က့ၤ ကီၢ်ခိၣ်စီၤဘးအူကၠံတၢ်လဲၤပူၤကွံာ် ဒီးသုးခိၣ်ကျၢၢ်စဲခ့ ဒီးသုးဖိသံၣ်ဘိလၢအဂၤသ့ၣ်တဖၣ် ခိၣ်နၢ်လုၢ်ဒိၣ်ပှ့ၤဒိၣ်သ့ၣ်တဖၣ်လၢ အဝဲမၤတၢ်လၢကညီတၢ်ပၢၢ်ဆၢအပူၤ တတီၤဘၣ်တတီၤဝံၤအလီၢ်ခံနီၤ, ဖဲလါအီကူး 12 သီ 2022 အနံၣ် သုးခိၣ်ကျၢၢ်စီၤဘီကၠီၤဟဲတဲကတိၤရှဲလီၤက့ၤဝဲဒၣ်လၢ အဝဲဒၣ်ဘၣ်ဃးလၢကီၢ်သူလ့ၤသုးမုၢ်ဒိၣ်အတၢ်အိၣ်သးတၢ်ဟဲကဲထီၣ်အဂ့ၢ်အကျိၤ ခီၣ်ထံးတုၤလၢကတၢၢ် စးထီၣ်လၢကညီတၢ်ပၢၢ်ဆၢစးထီၣ်ဝံၤလီၢ်ခံဒီး ဖံသးနါပှၢ်လိာ်တၢ်ပနီၣ်ဘၣ်တၢ်ကျးလီၤဝဲဒၣ်လၢကညီလံာ်မဲာ်ဖျၢၣ်လိၤလိၤ လၢကီၢ်သူလ့ၤသုးမုၢ်ဒိၣ်ဝံၤအလီၢ်ခံနီၤ. ဒီးပယီၤသုးမီၤစိရိၤတကပၤ ဖဲလါအီကူးထီၣ်ဝဲဒၣ် 13 သီအနံၤ ဒီး 14 သီအံၤန့ၣ် ပယီၤသုးမီၤစိရိၤသုးရိမ့ၢ်ခိၣ်ကျၢၢ် အဝဲမ့ၢ်အီၤလၢ ဟ့ၣ်လီၤဝဲဒၣ်တၢ်ကလုၢ်လၢ ပယီၤသုးတၢ်မၤဃုဃုလၢ ဒီးအဝဲဒၣ် ပယီၤသုးရ့ၣ်လၢအမ့ၢ်ဝဲ ခမရ 75 လၢအအိၣ်ဝဲဒၣ်လၢအ့မး အိၣ်ဝဲဒၣ်လၢအ့မး အခြေစိုက် တၢ်လီၢ်ဖဲဖဲန့ၣ် ဒီးအဝဲဒၣ်မ့မ့ၢ်လၢ အဝဲ ခမရ 75 န့ၣ် အိၣ်ဝဲဒၣ်လၢ ပြည်မြို့ အခြေစိုက် ဖဲန့ၣ် အဝဲသ့ၣ်သုးသ့ၣ်တဖၣ်န့ၣ် ကဘၣ်တၢ်ဆှၢထီၣ်ဝဲသ့ၣ်ဆူတၢ်မဲာ်ညါခဲလၢာ်ခဲဆ့ ဒီးစးထီၣ်ဟးထီၣ်ဝဲဒၣ်ဖဲလါအီကူး 14 သီအနံၤလံန့ၣ်လီၤ. ဒီးတၢ်ဂ့ၢ်တၢ်ကျိၤလၢတၢ်သ့ၣ်ညါဝဲဒၣ်တၢ်ဂ့ၢ်တၢ်ပာ်ဖျါထီၣ်ဝဲဒၣ်အံၤန့ၣ် ပသ့ၣ်ညါဘၣ်ဝဲဒၣ်လၢ အဝဲမံၤလၢအသးတၢ်ကစီၣ်ပာ်ဖျါထီၣ်ဝဲဒၣ်ဒ်အံၤစ့ၢ်ကီးနီၤ, အဝဲပယီၤပှၤဘၣ်မူဘၣ်ဒါလၢအဟူးဂဲၤဝဲဒၣ်ဖဲဟီၣ်ကဝီၤဝဲန့ၣ် လၢသုးကလၢၤပူၤ လၢအဝဲတၢ်ဖီခိၣ်ဘၣ်မူဘၣ်ဒါတဂၤစံးဘၣ်ဝဲဒၣ်မံၤလၢအသးတၢ်ကစီၣ်ဒ်အံၤမ့ၢ်နီၤ, လၢတပာ်ဖျါမံၤဝဲဒၣ်တဲဝဲဒၣ်ဒ်အံၤ, ပယီၤသုးတၢ်မၤဃုဃုသ့ၣ်တဖၣ်အံၤန့ၣ်နီၤ အဝဲတနီၤအကျါန့ၣ် တအဲၣ်ဒိးလဲၤဘၣ်, သနာ်က့အဟူးဂဲၤစ့ၢ်ကီးလၢတၢ်မဲာ်ညါလံ, ဒီးတဘျီတ့ၢ်အဝဲသ့ၣ်မ့ၢ်စ့ၢ်ကီးသုးတၢ်မၤတဘ့ၣ်လၢအမံၤဟူသၣ်ဖျါလၢကီၢ်ပယီၤဒီတဘ့ၣ်ပူၤလၢသုးမီၤစိရိၤအပူၤ လၢတၢ်ထီၣ်မၤန့ၢ်ဝဲဒၣ်ကလုာ်ဒူၣ်ဖိသ့ၣ်တဖၣ်တၢ်လီၢ်အတီၢ်အပူၤ, တၢ်မၤခံခံ တၢ်မၤလွံၢ်လွံၢ် တၢ်မၤဃုဃု တၢ်မၤသၢသၢသ့ၣ်တဖၣ် မ့ၢ်သုးရ့ၣ်လၢအမံၤဟူသၣ်ဖျါဝဲဒၣ်လၢတၢ်ဒုးတၢ်ယၤအပူၤစ့ၢ်ကီးအပူၤ, ဒီးဒ်န့ၣ်အသိးစ့ၢ်ကီး ပသ့ၣ်ညါဘၣ်ဝဲဒၣ်လၢတၢ်မၤဃုဃုအံၤ မ့ၢ်စ့ၢ်ကီးအဝဲတၢ်မၤတဘ့ၣ်လၢအမံၤဟူသၣ်ဖျါတ့ၢ် လၢတၢ်ထီၣ်မၤန့ၢ်ဝဲဒၣ်ကညီဒီကလုာ် အဝဲဒၣ် အဝဲၤလီၢ်ခိၣ်သ့ၣ်လၢအပူၤကွံာ်မၤနၢၤပျီဟီၣ်ကဝီၤဖဲ 1995 လါ December အနံၤန့ၣ် လါ December အလါန့ၣ်နီၤ ပသ့ၣ်ညါဘၣ်ဝဲဒၣ်စ့ၢ်ကီးလၢ အဝဲဒၣ်တၢ်မၤဃုဃုပၣ်စ့ၢ်ကီးဝဲဒၣ်လၢတၢ်ဂ့ၢ်ဝဲအံၤအဖီခိၣ်ဃိ လၢပသ့ၣ်ညါဝဲဒၣ်တၢ်ထီၣ်ဒုးဝဲဒၣ်ကညီ အဝဲသုးကလၢၤတၢ်လီၢ်လၢကီၢ်ဆၢဒီတတီၢ်အပူၤ လၢကီၢ်သူလ့ၤအပူၤ လၢအမ့ၢ်ဝဲဒၣ်ဒ်သုးရ့ၣ်လၢအဟဲပၣ်ဃုာ်သ့ၣ်တဖၣ် တၢ်မၤသ့ၣ်တဖၣ်လၢအမ့ၢ်တၢ်မၤခံခံ တၢ်မၤဃုဃု ဒီးတၢ်မၤနွံနွံ တကးဘၣ်မ့ၢ်တၢ်မၤသၢသၢ ဒီးသ့ၣ်တဖၣ်အံၤန့ၣ် ဒီးတၢ်မၤလွံၢ်လွံၢ်သ့ၣ်တဖၣ်အံၤန့ၣ် မ့ၢ်ဝဲဒၣ်ပှၤမံၤဟူသၣ်ဖျါသ့ၣ်တဖၣ်လၢအဒုးတၢ် ဒီးတကးဘၣ်မ့ၢ်ညါလၢယိၤဒိၣ်ကီၢ်စဲၣ်အဆၢ ပကဖ ပမၤကွံာ်မ့ၢ်န့ၣ် ပၣ်တ့ၢ်ထံဒၣ်လဲာ် တၢ်မၤဃုဃုထီၣ်မၤန့ၢ်ဝဲစ့ၢ်ကီးန့ၣ်နီၤ ပသ့ၣ်ညါဘၣ်ဝဲဒၣ်လၢတၢ်မၤဃုဃုအံၤ ဘၣ်တၢ်ဆှၢထီၣ်ဝဲသ့ၣ်ဆူတၢ်မဲာ်ညါခဲလၢာ်ခဲဆ့ဃၣ်ဃၣ်န့ၣ်နီၤ ဟီၣ်ကဝီၤဖဲန့ၣ် ပှၤလၢဘၣ်မူဘၣ်ဒါတဂၤစံးဘၣ်ဝဲဒၣ် မံၤလၢအသးတၢ်ကစီၣ်ဒ်န့ၣ်စ့ၢ်ကီးန့ၣ်လီၤ. ဒီးတၢ်ဟဲထီၣ်ဒုး တၢ်ဟဲထီၣ်ဝဲဒၣ်တဘျီညါအံၤန့ၣ်နီၤ တဲဝဲဒၣ်ဒ်အံၤ တၢ်မၤဃုဃုတၢ်မၤအပူၤန့ၣ် သုးဖိတနီၤန့ၣ် ထီၣ်တၢ်သိၣ်လိတကံၣ်လီၤဒံးဘၣ်, ဒီးတနီၤနီၤန့ၣ် လၢတၢ်သိၣ်လိအဖီခိၣ်န့ၣ်နီၤ တၢ်ဘၣ်ဒိဘၣ်ထံးအိၣ်ဝဲဒၣ် ဒီးတၢ်အိၣ်ဆူၣ်အိၣ်ချ့တလၢတပှဲၤဒံးဘၣ် ဆူခ့စးဘီအိၣ်သ့ၣ်တဖၣ်စ့ၢ်ကီးခဲလၢာ် ကဘၣ်ဟဲထီၣ်ဃုာ်ဝဲဒၣ်လၢတၢ်မဲာ်ညါခဲလၢာ်ခဲဆ့န့ၣ်လီၤ. လၢအပူၤကွံာ် တၢ်မၤဃုဃုလၢအဟဲထီၣ်တ့ၢ်လၢတၢ်မဲာ်ညါသ့ၣ်တဖၣ် ဖဲကီၢ်ပယီၤဟံးထီၣ်တၢ်စိတၢ်ကမီၤဝံၤအလီၢ်ခံ ဒီးကလုာ်ဒူၣ်ဖိသ့ၣ်တဖၣ်တၢ်ဒုးအမဲာ်သၣ်အိၣ်ထီၣ်ဝဲဒၣ်လၢ အဝဲဒၣ်ကီၢ်ဒီတဘ့ၣ်အပူၤဝံၤ အဆၢကတီၢ် တၢ်ဆှၢထီၣ်စ့ၢ်ကီးတၢ်မၤဃုဃုအသုးရ့ၣ်သ့ၣ်တဖၣ်လၢအလဲၤဟူးဂဲၤဝဲဒၣ်ဆူသုးက့ 5 ဟီၣ်ကဝီၤအိၣ်ဝဲဒၣ်တနီၤ, ဒီးလၢကီၢ်စဲၣ်အဂၤသ့ၣ်တဖၣ် ကလုာ်ဒူၣ်ကီၢ်စဲၣ်အဂၤသ့ၣ်တဖၣ်အိၣ်ဝဲဒၣ်တနီၤအကျါ တၢ်တထံၣ်ဝဲဒၣ်လၢအဝဲသ့ၣ်ပှၤသ့ၣ်တဖၣ်အံၤ ဟးက့ၤပၢၢ်ထီၣ်ကဒီးနီတဂၤလၢၤဘၣ်နီၤ. တနီၤအကျါတၢ်ထံၣ်ဝဲဒၣ်လၢ အဝဲသ့ၣ်လဲၤပာ်လီၤက့ၤတၢ်စုကဝဲၤဒီးမၤသကိးက့ၤတၢ်ဒီး အဝဲဒၣ် ပယီၤပဒိၣ်လၢ NUG ပဒိၣ်တကပၤမ့ၢ်ဂ့ၤ, ဒီးပယီၤလၢအကိးဝဲဒၣ် People Federal Force လၢ PDF အကျါတဖၣ်မ့ၢ်ဂ့ၤ, ဒီးဟဲမၤသကိးဃုာ်တၢ်ဒီး ကညီတၢ်ပၢၢ်ဆၢမ့ၢ်ဂ့ၤ ကလုာ်ဒူၣ်ဖိအဂၤသ့ၣ်တဖၣ်လၢဖီၣ်စုကဝဲၤမၤတၢ်ပၢၢ်ဆၢသ့ၣ်တဖၣ်အပူၤန့ၣ် အဝဲသ့ၣ်ဃ့ၢ်မှံဟးဖျိးဒ်န့ၣ် အိၣ်ဝဲဒၣ်အါမးစ့ၢ်ကီးန့ၣ်လီၤ. လၢတၢ်ဂ့ၢ်ဝဲအံၤအဖီခိၣ်အဃိန့ၣ် အဝဲဒၣ် တၢ်မၤဃုဃုအသုးရ့ၣ်အပူၤန့ၣ် သုးဖိလၢအိၣ်လၢတၢ်သိၣ်လိပူၤအဆၢကတီၢ်ဒံးတဂၤ လၢတအဲၣ်ဒိးပာ်ဖျါမံၤအစံးဝဲဒၣ်ဒ်အံၤ, တနီၤနီၤဒ်တအဲၣ်ဒိးလဲၤဝဲဘၣ်, တနီၤနီၤဒ်ဘၣ်ဆၣ်တသ့တဘၣ်ဒီးဘၣ်လဲၤဝဲလီၤ. သနာ်က့လၢတၢ်ကလဲၤဆှၢဝဲသ့ၣ်ဆူတၢ်မဲာ်ညါတဘျီညါအံၤန့ၣ် တၢ်တဒုးသ့ၣ်ညါဝဲသ့ၣ်ဘၣ်, ကဘၣ်လဲၤတၢ်လီၢ်ဖဲလဲၣ်, ကဘၣ်လဲၤသုးက့ဖဲလဲၣ်, ကဘၣ်လဲၤသုးရ့ၣ်ဖဲလဲၣ်, ဒီးကဘၣ်လဲၤဝဲဒၣ်လၢအကီၢ်ဆၣ်ဖဲလဲၣ်တဘ့ၣ်လဲၣ်, ဒီးကဘၣ်လဲၤဝဲလၢကလုာ်ဒူၣ်ဖိဖီၣ်စုကဝဲၤတၢ်လီၢ်ဖဲတီၤတီၤလဲၣ် တၢ်တဒုးသ့ၣ်ညါဝဲသ့ၣ်ဘၣ်. ဒီးတၢ်ဟဲတီထီၣ်ဝဲသ့ၣ်လၢကါပူၤဒီးတၢ်မၢထီၣ်လၢကါဖးဒိၣ်အပူၤခဲလၢာ်ခဲဆ့ဃၣ်ဃၣ်ဒီး ပှၤတနီၤတဆူၣ်တချ့ဘၣ်သနာ်က့ ကဘၣ်လဲၤဃုာ်ဝဲဒၣ်ခဲလၢာ်ခဲဆ့န့ၣ်နီၤ သုးဖိတဂၤလၢတအဲၣ်ဒိးပာ်ဖျါမံၤဘၣ် စံးဘၣ်ဝဲဒၣ်မံၤလၢအသးတၢ်ကစီၣ်ဒ်န့ၣ်စ့ၢ်ကီးန့ၣ်လီၤ. လၢတၢ်ဂ့ၢ်ဝဲအံၤအဖီခိၣ်အဃိန့ၣ် ပသ့ၣ်ညါဘၣ်ဝဲဒၣ်လၢတၢ်မၤဃုဃုအလီၢ်န့ၣ် ပသ့ၣ်ညါဘၣ်ဝဲဒၣ်လၢသုးရ့ၣ်လၢမ့ၢ် 959 အသုးရ့ၣ်သ့ၣ်တဖၣ် ဟဲနုာ်လီၤဝဲဒၣ်ဒီးဟံးန့ၢ်က့ၤဝဲတၢ်ဘံၣ်တၢ်ဘၢဖဲတၢ်မၤဃုဃု အသုးကလၢၤအလီၢ် ဒီးပသ့ၣ်ညါဘၣ်လၢ ပကစ အပှၤသုးဖိသ့ၣ်တဖၣ်ဟဲနုာ်လီၤဖဲန့ၣ်စ့ၢ်ကီး ဒီးတၢ်မၤဃုဃုအသုးရ့ၣ်တရ့ၣ် သုးတၢ်မၤတၢ်မၤအံၤန့ၣ် ပသ့ၣ်ညါဘၣ်စ့ၢ်ကီးလၢအပူၤကွံာ်ဖဲ မင်းအောင်လှိုင် ဟံးထီၣ်ဝဲဒၣ်တၢ်စိတၢ်ကမီၤဝံၤအလီၢ်ခံန့ၣ် အဝဲသ့ၣ်ဘၣ်တၢ်ဒုးဟူးဂဲၤအီၤလၢဝ့ၢ်ပူၤ ဒီးမၤဝဲတၢ်သမံသမိးသ့ၣ်တဖၣ်လၢဝ့ၢ်လၢကျဲလၢနုာ်လီၤက့ၤထီၣ်သ့ၣ်တဖၣ် ဆီလီၤဝဲဒၣ်တၢ်သမံသမိးဒီး သမံသမိးဒီးအတြဲၤသ့ၣ်တဖၣ် ဒီးတြီဆၢဃာ်ဝဲကမျၢၢ်လၢ အဝဲ စးဒးပၠးဝဲဘၣ်ဃးဝဲဒၣ်လၢလိၣ်ဘၣ်ဝဲဒၣ် ကမျၢၢ်တၢ်ဘၣ်သးသ့ၣ်တဖၣ် ကမျၢၢ်တၢ်ပၢလီၤသးသ့ၣ်တဖၣ် ဒီးပှၤလၢစးဒးပၠးသ့ၣ်တဖၣ် အဝဲသ့ၣ်လူၤတြီဆၢဃာ်ဝဲဒီး တကတီၢ်ဃီဖဲဖဲအံၤန့ၣ် ပသ့ၣ်ညါဘၣ်ဝဲဒၣ်ဖဲ တၢ်ဘိးဘၣ်ရၤလီၤဝဲဒၣ်ဖဲကညီမၤထူရၤမုၢ်နံၤလၢကီၢ်သူလ့ၤသုးမုၢ်ဒိၣ်တၢ်ပာ်ပနီၣ်လၢအမ့ၢ်ဝဲကီၢ်သူလ့ၤကီၢ်စဲၣ်လၢနီၢ်ကစၢ်တၢ်ပၢလီၤသးအိၣ်ဝဲအသိးကညီ ဒီးဝဲဖိသ့ၣ်တဖၣ် ဒ်ကအိၣ်က့ၤဒီးထံကီၢ်အပှၤကလုာ် တၢ်ပၢလီၤသးကသ့အဂီၢ် သုးမုၢ်ဒိၣ်ဟံးထီၣ်ဖီၣ်ထီၣ်က့ၤမူဒါ ဒီးကမ့ၢ်တၢ်ဒီသဒၢလၢကညီဖိအဂီၢ်စ့ၢ်ကီးဝံၤအလီၢ်ခံဒီး သ့ၣ်ညါဝဲလၢပယီၤသုးသ့ၣ်တဖၣ် ဆှၢထီၣ်ဝဲအသုးရ့ၣ်သ့ၣ်တဖၣ်လၢ အဒုးတၢ်လၢမံၤဟူသၣ်ဖျါတၢ်မၤသ့ၣ်တဖၣ် လီၤဆီဒၣ်တၢ်ပၣ်ဃုာ်ဝဲဒၣ်တၢ်မၤလွံၢ်လွံၢ်အံၤ ပှၤသ့ၣ်တဖၣ်ဒုးဆှၢထီၣ်ဝဲ အါလၢကဲစီၤလံဒီးတၢ်မၤခံခံ ဒီးတၢ်မၤဃုဃု တၢ်မၤသၢသၢ တၢ်မၤနွံနွံသ့ၣ်တဖၣ်န့ၣ်လီၤ. ဒီးတၢ်မၤ မ့မ့ၢ်လၢတၢ်မၤ လွံၢ်လွံၢ်န့ၣ် အဝဲအလီၢ်အကျဲန့ၣ် အဝဲလၢသ့ၣ်ညါန့ၣ် အိၣ်ဖဲကညီကီၢ်စဲၣ်ဒီးအိၣ်တနီၤလၢကၠဲၣ်ထိၣ်အခြေစိုက် ဒီးအိၣ်တနီၤန့ၣ် အိၣ်ဝဲဒၣ်လၢတလၢၤကီၢ်စဲၣ်ပူၤနီၤ ပသ့ၣ်ညါဘၣ်ဝဲဒၣ်ဖဲဖဲန့ၣ် လၢယံၤတၢ်ပၢဖဲဖဲန့ၣ် ဖဲမီၣ်လမံၤအဝ့ၢ်န့ၣ် အိၣ်ဝဲဒၣ်တနီၤ ဒီးမ့မ့ၢ်လၢတၢ်မၤခံခံဒီးအိၣ်ဝဲဒၣ်ဖဲဖးအၣ်ဖဲန့ၣ် ဒီးလဲၤဟူးဂဲၤဝဲဒၣ်အါလၢ အဝဲဒၣ်ရၢၢ်ခၢၣ်ကီၢ်စဲၣ် ဒီးမ့မ့ၢ်လၢတၢ်မၤ ဃုဃုတဖုန့ၣ် အိၣ်ဝဲဒၣ်လၢအဝဲအ့မးနီၤ ဒီးအ့မးဒီးပံၤမၠိၣ်ဖဲဖဲန့ၣ် အခြေစိုက် ဖဲန့ၣ် ဒီးဘၣ်တၢ်ဆှၢထီၣ်ဝဲသ့ၣ်လၢတၢ်မဲာ်ညါစ့ၢ်ကီး သနာ်က့သုးဖိသ့ၣ်တဖၣ်အံၤ ကဟဲတုၤဖဲလဲၣ်ကလဲၤတုၤဖဲလဲၣ်န့ၣ် တၢ်တသ့ၣ်ညါလီၤတံၢ်လီၤဆဲးဘၣ်. ဒီးပယီၤသုးသ့ၣ်တဖၣ်စ့ၢ်ကီးခဲအံၤ မၤဂ့ၤထီၣ်ဝဲဒၣ်သုးကလၢၤတၢ်လီၢ် ဒီးမၤကတဲာ်ကတီၤထီၣ်ဝဲဒၣ်အသုးဝဲၤလီၢ်အတၢ်လီၢ်လၢမ့ၢ်ဝဲဒၣ် လေကြောင်းကာကွယ်ရေးတပ်နီၤ လေကြောင်းကာကွယ်ရေးတပ် ခီပညီစံးတၢ်န့ၣ် ကျိ အဝဲပှၤလၢတြီဆၢဃာ်ဝဲဒီးထံဂုၤကီၢ်ဂၤ မ့ၢ်ကဟဲခးလၢကဘီယူၤမ့ၢ်ဂ့ၤ ကဟဲခးလၢတၢ်ဖဲလဲၣ်န့ၣ် အဝဲသ့ၣ်ဆီလီၤဝဲဒၣ်တၢ်လီၢ်တၢ်ကျဲသ့ၣ်တဖၣ် ဆီလီၤဝဲဒၣ်ဖဲ သုးက့တၢဟီၣ်ကဝီၤလၢအမ့ၢ်ဝဲဒၣ်သထူၣ်ကီၢ်ဆၣ်လၢပသ့ၣ်ညါဝဲဒၣ်လၢတၢ်ကိးဝဲဒၣ် Moscow ကီၢ်ဆၣ်ဖဲန့ၣ် လၢအအိၣ်ဝဲဒၣ်လၢ မီၣ်လမံၤ အဝဲမီၣ်လမံၤ ဆိုင်ရာ highway အကျဲမုၢ်ခိၣ်နီၤ နမ့ၢ်အိၣ်လၢ အဝဲဒၣ်သထူၣ် နမ့ၢ်လဲၤဆူမီၣ်လမံၤန့ၣ် အဝဲအိၣ်လၢကၠံကၠံတကပၤ ဖဲဖဲအိၣ်ဝဲဒၣ်လၢ စ့ကၠၤဒီးနွါလိာ်ပိၤ တီၤကၠါ ဖဲဖဲန့ၣ် ဒီးသုကထံၣ်ဝဲဒၣ်ကိးဝဲဒၣ် Candid Lake အိၣ်တဖျၢၣ်ဖဲန့ၣ် အဖီခိၣ်ဖဲန့ၣ် အဝဲသ့ၣ်ဆီလီၤဝဲဒၣ် လေကြောင်းကာကွယ်ရေးတပ် ဖဲန့ၣ် ဒိကံၤသ့ၣ်တဖၣ်ဖဲန့ၣ် ဒီးကရၢၢ်ဃာ်ဝဲဒၣ်အသုးနီၣ်ဂံၢ်န့ၣ် အိၣ်ဝဲဒၣ်ခဲလၢာ်ခဲဆ့န့ၣ် 120 ဘျဲၣ် ဖဲဖဲန့ၣ် အိၣ်ဝဲဒၣ်လီၤတံၢ်လီၤဆဲးနီၤ အဝဲဒၣ် တၢ်လီၢ်ဟီၣ်ကဝီၤဖဲန့ၣ်တကပၤန့ၣ် အိၣ်ဝဲဒၣ်တလၢၤကီၢ်စဲၣ်ဒီး ကညီကီၢ်စဲၣ်အဆၢဖဲဖဲန့ၣ် အဝဲဆီလီၤ လေကြောင်းကာကွယ်ရေးတပ် ဖဲန့ၣ် ဒီးပယီၤသုးသ့ၣ်တဖၣ်န့ၣ် ဟူးဂဲၤဖဲန့ၣ် အါတက့ၢ်ဝဲတၢ်မၤဆီဆီအပှၤ ဒီးတၢ်မၤအဝဲလ့လ့အပှၤ ဒီးတၢ်မၤန့ၢ်န့ၢ်အပှၤသ့ၣ်တဖၣ်ဟူးဂဲၤဖဲန့ၣ် သသိအပှၤစ့ၢ်ကီးဟူးဂဲၤဖဲန့ၣ်စ့ၢ်ကီး ဒီးပသ့ၣ်ညါစ့ၢ်ကီးလၢအကျိဖးဒိၣ်ပှဲၤကျိ ခမရ အခြေစိုက် န့ၣ် ဆီလီၤဝဲဒၣ်ဖဲန့ၣ် ဟူးဂဲၤဝဲဒၣ်လၢ ကၠဲၣ်ထိၣ်ကီၢ်ဆၣ်တကပၤနီၤ အဃိန့ၣ် ပယီၤသုးသ့ၣ်တဖၣ်အံၤ ဘၣ်တၢ်ဆှၢထီၣ်ဝဲသ့ၣ်ဆူတၢ်မဲာ်ညါနီၤ လၢတအဲၣ်ဒိးဟဲဘၣ်နာ်က့ကဘၣ်ဟဲ အဃိတၢ်န့ၣ် အဝဲပယီၤသုးမီၤစိရိၤတကပၤ တအိၣ်ဒီးတၢ်ဃၣ်ဘၣ်သနာ်က့န့ၣ် အဝဲသ့ၣ် အိၣ်ဒီးတၢ်ကတီၤသးလၢကထီၣ်မၤနၢၤမၤဖျိးဝဲကလုာ်ဒူၣ်ဖိသ့ၣ်တဖၣ်ခဲလၢာ်လီၤ. ဒီးအဝဲသ့ၣ်အိၣ်ဒီးတၢ်ရဲၣ်တၢ်ကျဲၤလၢကအိးထီၣ်ဝဲသုးတၢ်ဒုးမဲာ်သၣ်ဒိၣ်ဒိၣ်မုၢ်မုၢ်န့ၣ်နီၤ ပသ့ၣ်ညါဘၣ်ဝဲဒၣ်တဟါညါအံၤ ဒီးပသ့ၣ်ညါဝဲဒၣ်မံၤလၢအသး တၢ်ကစီၣ်ပာ်ဖျါဝဲဒၣ်ဒ်န့ၣ်စ့ၢ်ကီးန့ၣ်လီၤ. အဃိသတးဒီးတကတီၢ်ဃီဖဲန့ၣ် ပသ့ၣ်ညါဘၣ်ဝဲဒၣ်လၢ ပကစ အပှၤသ့ၣ်တဖၣ်နုာ်လီၤဖဲဖဲတၢ်မၤဃုဃု အသုး အဝဲအတၢ်မၤသုးအလီၢ်န့ၣ်မ့ၢ်နီၤ ဒီးတၢ်လီၢ်တၢ်ကျဲလၢတၢ်မၤဃုဃုဆီလီၤပာ်ဝဲဒ်သိးလၢဝ့ၢ်တၢ်နုာ်လီၤက့ၤထီၣ်တၢ်သမံသမိးဒီးအကြဲးသ့ၣ်တဖၣ်န့ၣ်နီၤ ပသ့ၣ်ညါဝဲလၢပကစဒီးသုးရ့ၣ် 905 အပှၤသ့ၣ်တဖၣ်န့ၣ်နီၤ 959 အပှၤသ့ၣ်တဖၣ်န့ၣ် နုာ်လီၤ အဝဲပကတဲလၢနုာ်လီၤမၤဟးဂီၤက့ၤဝဲဒၣ်ဂ့ၤသ့ၣ်တဖၣ်အိၣ်တနီၤလံ. ခီပညီန့ၣ် တၢ်မၤဃုဃုတဖုတဟံးမူဒါဖဲလၢၤဘၣ်. အကဘၣ်လဲၤတၢ်မဲာ်ညါခဲလၢာ်လီၤ. အကဘၣ်လဲၤဝဲလီၤ. ဒီးဟံၣ်ဖိဃီဖိတနီၤန့ၣ် တဲဝဲဒၣ်ဒ်အံၤနီၤ ပှၤသ့ၣ်တဖၣ်အံၤန့ၣ် ကလဲၤဖဲလဲၣ် ကလဲၤဝဲတၢ်တဒုးသ့ၣ်ညါဝဲသ့ၣ်ဘၣ်. တနီၤန့ၣ် တဲကျၢၤဟံၣ်ဖိဃီဖိတချုးဒီး ကဘၣ်ဟးထီၣ်ဝဲဒၣ်လၢကါပူၤတဘျီဃီဒီး ကဘၣ်လဲၤဝဲဆူတၢ်မဲာ်ညါလီၤ. သနာ်က့ပှၤလၢအလဲၤတ့ၢ်သ့ၣ်တဖၣ်လၢတၢ်မဲာ်ညါန့ၣ် တဟးက့ၤက့ၤဘၣ်. အိၣ်ဝဲဒၣ်တၢ်ထံၣ်က့ၤအီၤလၢ အဝဲပူၤဂၤပူၤဂၤလၢအက့ၤမၤသကိးက့ၤတၢ်ဒီး အဝဲဂီၤဖီၣ်စုကဝဲၤလၢဃၣ်ဃၢၤတဒူၣ်န့ၣ်လီၤ. အဃိသတးဒီး အဝဲပယီၤသုးသ့ၣ်တဖၣ်အံၤန့ၣ် ခဲခဲန့ၣ် လၢအလီၢ်ခံန့ၣ် ယဆိကမိၣ်န့ၣ် အဂံၢ်အဘါဒီးလီၤစှၤလံ. ပတဲတၢ်ဒိၣ်ပတၢ်မၤတတၢ်မၤန့ၣ် သုးရ့ၣ်အိၣ်ဝဲဒၣ် 40, သုးရ့ၣ်တဘ့ၣ်န့ၣ် ပပာ်လီၤဝဲဒၣ်ကအိၣ်ဝဲဒၣ် 300 မ့ၢ်နီၤ, စးကတၢၢ်န့ၣ် 300 သနာ်က့ဒီးကအိၣ် 3000 သနာ်က့န့ၣ် တၢ်ဟးထီၣ်ဝဲဒၣ်တဘျီညါဖဲလါအီကူး 14 သီအနံၤန့ၣ် ပယီၤသုးဟးထီၣ်ဝဲဒၣ်ခဲလၢာ်ခဲဆ့န့ၣ် 1258 ဂၤ လၢဟးထီၣ်ဝဲဒၣ်လၢ အံမး အခြေစိုက် တၢ်လီၢ်ဖဲန့ၣ် ဒီး ပြည်မြို့အခြေစိုက် ခမရ 75 အပှၤသ့ၣ်တဖၣ် ဟးထီၣ်ဃုာ်ဝဲဒၣ်လၢကဘၣ်ဟဲဆူတၢ်မဲာ်ညါန့ၣ်လီၤ. အဃိတၢ်န့ၣ် ဒီပုၢ်ဒီဝဲၢ်တဟါညါဒုး တၢ်ကစီၣ်ဒုးကမ့ၢ်ဒၣ်ထဲလီၤ. မ့ၢ်ဝဲဒၣ်လၢပယီၤသုးသ့ၣ်တဖၣ် အိးထီၣ်ကဒီးတၢ်ဒုးမဲာ်သၣ်ဒိၣ်ဒိၣ်မုၢ်မုၢ် ဒီးသုးလၢတၢ်လီၢ်ခံသ့ၣ်တဖၣ် ဆှၢထီၣ်ဝဲဆူတၢ်မဲာ်ညါ ဒီးပသ့ၣ်ညါစ့ၢ်ကီးတၢ်မၤန့ၢ်န့ၢ်အပှၤသ့ၣ်တဖၣ်န့ၣ် ဆှၢလီၤအါထီၣ်ကဒီးဝဲဒၣ်ဆူ အဝဲဒၣ်ရၢခၢၣ်ကီၢ်စဲၣ် ဒီးလၢခိထံသုးသ့ၣ်တဖၣ်စ့ၢ်ကီး ဆှၢလီၤဝဲဒီးသုးဘူးထီၣ်အသးလၢ ရၢခၢၣ်ကီၢ်စဲၣ်သ့ၣ်တဖၣ်ဒိၣ်ဒိၣ်မုၢ်မုၢ်န့ၣ်လီၤ. လၢတၢ်န့ၣ်အဃိ အမဲာ်ညါလၢကညီကီၢ်စဲၣ်အပူၤစ့ၢ်ကီး ပသ့ၣ်ညါဘၣ်ဝဲဒၣ်ဒ်ပသ့ၣ်ညါတ့ၢ်အသိး ကိးနၣ်ရံၣ်ကိးဆၢကတီၢ်ဒီး ခဲခဲအံၤဆၢကတီၢ် အဝဲသုးရ့ၣ်သ့ၣ်တဖၣ် သုးဒ်သုးက့သ့ၣ်တဖၣ်လၢအအိၣ်ကွၢ်ဆၢၣ်မဲာ်ဒၣ်ဘူးလၢခူပူၤဝ့ၢ်ပူၤသ့ၣ်တဖၣ် ဒ်လီၤဆီဒၣ်တၢ်မ့ၢ်ဝဲသုးက့တၢ သုးက့ခံ သုးက့သၢ သ့ၣ်တဖၣ်လၢဟူးဝဲသ့ၣ်တဖၣ်လၢန့ၣ် ဒီးသုးက့ဃုဟီၣ်ကဝီၤသ့ၣ်တဖၣ်န့ၣ် တၢ်ဒုးအမဲာ်သၣ်အိးထီၣ်သးကိးမုၢ်နံၤဒဲး ကိးဆၢကတီၢ်ဒီး ခဲခါန့ၣ် ပတဲသ့ဝဲဒၣ်စ့ၢ်ကီးန့ၣ်လီၤ. လၢသုးက့ယဲၢ်တကပၤစ့ၢ်ကီး တၢ်ထီၣ်ဒုးတကတၢၢ်ဘၣ်အမဲာ်ညါ တၢ်ဒုးအဆၢတတဲာ်ဘၣ်အိၣ်ဝဲဒၣ်ကိးဆၢကတီၢ်ဒဲးန့ၣ်လီၤ. လၢမုၢ်တြီၢ်ကီၢ်ရ့ၣ်မ့ၢ်ဂ့ၤ အဝဲဒၣ်တၢ်လီၢ်အတီၤမ့ၢ်နီၤ အဝဲလၢမုၢ်တြီၢ်ကီၢ်ရ့ၣ်ဒီးကီၢ်ဆၣ်သ့ၣ်တဖၣ်ခဲလၢာ် သုးက့ယဲၢ်မ့ၢ်ဂ့ၤ သုးက့တၢ သုးက့ခံ သုးက့သၢ ဒီးအဝဲဒၣ်သုးက့ဃုသ့ၣ်တဖၣ်န့ၣ်မ့ၢ်နီၤ သုးက့လွံၢ်စ့ၢ်ကီးအိၣ်စ့ၢ်ကီးတဆံးတက့ၢ်နီၤ သုးက့လွံၢ်န့ၣ် အါတက့ၢ်ပှၤခးထီၣ်ဒ်တဲလိၤလိၤန့ၣ် အိၣ်ဝဲဒၣ်အါတက့ၢ်လၢ အမ့ၢ်ဝဲဒၣ်ပှၤလၢအထီဒါက့ၤသုးမီၤစိရိၤ ကမျၢၢ်သ့ၣ်တဖၣ်ပာ်ဖှိၣ်ထီၣ်အသးဒီး အဝဲသ့ၣ်တြီဆၢခးသကိးဒုဒါ မ့မ့ၢ်လၢ သုးက့ဃု သုးက့ယဲၢ် သုးက့တၢ သုးက့ခံ သုးက့သၢတဖၣ်ဒီး အါတက့ၢ်လၢသုးမုၢ်ဒိၣ်ဒီး အဝဲတဲယၤလဲၣ် ပှၤလၢအိၣ်ထူလံၤကညီဖိသ့ၣ်တဖၣ်ဒီးတြီဆၢဒုးအဒုဒါမ့ၢ်နီၤ တနီၤဒုခး တနီၤဒုတခးဒံးဘၣ် တနီၤနီၤဒု အိၣ်ဒံးလၢအဝဲတၢ်သးဒ့ဒီဖီခိၣ်ဒံး မ့ၢ်ကဘၣ်ပိာ်ဒံးလၢပယီၤခံဂၤ မ့ၢ်ကမၤဒ်လဲၣ် တနီၤနီၤဒု မၤပူၤမၤဖျဲးအခိၣ်လၢတၢ်စံးတၢ်ကတိၤဖီခိၣ်ဒီးအိၣ်ယံၤ တနီၤဒုဟ့ၣ်လီၤသးတဲာ်တဲာ်ဖျုးဖျုး တပာ်ဖျါဝဲဒၣ် တၢ်သ့တၢ်ဘၣ်ဘၣ်ဒီးအိၣ်စ့ၢ်ကီးယံၤ သနာ်က့ဒီးဒ်လဲၣ်ဒ်လဲၣ်ဂ့ၤန့ၣ်နီၤ အဝဲပသ့ၣ်ညါထွဲတၢ်ဂ့ၢ်ဝဲအံၤ ဒီးဒုးသ့ၣ်ညါထွဲဝဲဒၣ်ဒီဝဲၢ်သ့ၣ်တဖၣ်နီၤ လၢဒ်သိးကသ့ပလီၢ်ပဒီဆိပသး တၢ်ဂ့ၢ်တၢ်ကျိၤသ့ၣ်တဖၣ်လၢပယီၤသုးသ့ၣ်တဖၣ်အိၣ်ဒီးတၢ်ကတီၤသးလၢ ဆှၢထီၣ်ကဒီးသုးနီၣ်ဂံၢ်သ့ၣ်တဖၣ်အါအဂီၢ်လၢကဟဲထီၣ်ဝဲဒၣ် တၢ်မၤဃုဃုဒီးတၢ်မၤလၢ ကဘၣ်ဟဲဟူးဂဲၤဝဲဒၣ်ဆူ တၢ်မဲာ်ညါနီၤ ကဟဲလီၤဝဲဒၣ်တၢ်လီၢ်ဖဲလဲၣ်အီၤဒုဒီး တၢ်တသ့ၣ်ညါလီၤတံၢ်ဒံးဘၣ် ကဟဲလီၤကလဲၤဘၣ်လဲၤလၢ ချင်း ဧါ ကဘၣ်လဲၤလၢ ရခိုင် ဧါ ကဘၣ်လဲၤလၢ ရှမ်း မ့ၢ်ကဘၣ်လဲၤလၢ ပလောင် ဧါ ကဘၣ်ဟဲလၢအဝဲ ကညီအိၣ်ဧါဒီး အဝဲန့ၣ်အီၤဒုန့ၣ် မ့ၢ်ကတီၤသးဂ့ၤကတၢၢ်လီၤမ့ၢ်နီၤ အဒ်လဲၣ်ဒ်လဲၣ်အီၤဒုန့ၣ် ပယီၤသုးနာ်က့သ့ၣ်လၢကျိၤလၢကျါန့ၣ် တဟ့ၣ်တၢ်အဃၣ်ယံၤဘၣ် ကမၤဝဲဒ်တၢ်ဟံးစိတၢ်စိတၢ်ကမီၤဒီး ကမၤဝဲတၢ်စိတၢ်ကမီၤကိးဂၢၢ်ကျၢၤဒီးအဝဲသ့ၣ်စ့ၢ်ကီး သနာ်က့ပကညီဒီကလုာ်တၢ်ထူၣ်ဖျဲးသုးမုၢ်ဒိၣ် လၢပသ့ၣ်ညါလၢပသုးခိၣ်ကျၢၢ်ခံ စီၤဘီကၠီၤဟဲစ့ၢ်ကီး ဘိးဘၣ်ရၤလီၤဝဲလၢ ပကညီဖိဒု ကမ့ၢ်ဝဲဒၣ်သုးမုၢ်ဒိၣ်တဖုလၢ အဖီၣ်စုကဝဲၤလၢကညီဖိအဂီၢ် ကမ့ၢ်တၢ်ဘံၣ်တၢ်ဘၢ ဒ်တၢ်ပာ်ပနီၣ်ဝဲဒ်ပကီၢ်ကအိၣ်အသိး နီၢ်ကစၢ်တၢ်ပၢလီၤသးကအိၣ်အသိး ဒ်ပမ့ၢ်ကီၢ်သူလ့ၤ အဝဲထံဖိကီၢ်ဖိအသိးမ့ၢ်နီၤ လၢအပူၤကွံာ်လံ တစးလၢကညီတၢ်ပၢဆှၢစးန့ၣ် ပသ့ၣ်ညါလၢ ပယီၤကိးလၢ ကီၢ်သူလ့ၤတဘိ ကိးဝဲဒ်နီၤ တမ့ၢ်တဘိဘၣ်နီၤ မ့ၢ်ဒၣ်ကလုာ်ဒူၣ်တကလုာ်ဒူၣ်ဖးဒိၣ်ညါ ပအိၣ်ဒီးနီၣ်ဂံၢ်နီၣ်ဒွး မ့ၢ်ပှၤအါကတၢၢ်စ့ၢ်ကီး လၢကလုာ်ဒူၣ်ပာ်ဖှိၣ်ခဲလၢာ်မးန့ၣ် ပာ်ဖှိၣ်သးမးန့ၣ် ဒီးပကညီဖိပာ်ဖှိၣ်သးန့ၣ် ပအိၣ်နီၣ်ဂံၢ်ခံ ပယီၤန့ၣ် ပယီၤဒီးကလုာ်ဒူၣ်ဖိခဲလၢာ်မးနီၣ်ဂံၢ်တၢ အဃိန့ၣ် ပမ့ၢ်ကွၢ်လၢကလုာ်ဒူၣ်တဒူၣ်တဒူၣ်တဒူၣ်န့ၣ် ပပှၤကညီနီၣ်ဂံၢ်တၢလီၤ လၢကညီကီၢ်ပူၤန့ၣ် ထဲတမံၤလၢကညီဖိမ့ၢ်သ့ၣ်ညါလီၤသးလၢကညီဖိန့ၣ် မ့ၢ်တၢ်လၢအဂ့ၤန့ၣ်လီၤ. အဃိသတးကညီဖိမ့ၢ်သ့ၣ်ညါသးကညီဖိလံ မၤကညီတၢ်ဖံးတၢ်မၤမ့ၢ်တဘူၣ်ဒံးဘၣ်အီၤဒုဒီး ပမၤတဘၣ်ယံၤဘၣ်တၢ်ကန့ၣ်ဒု အိၣ်ဒီးတၢ်ဆၢတဲာ်သးဒူဒူ လၢပကညီသွံၣ်ဒ်ပမ့ၢ်ကညီသိးတက့ၢ်နီၤ. အဃိန့ၣ် ဒီပုၢ်ဒီဝဲၢ်ဟါလၢအဂ့ၤ အိၣ်ဆူၣ်အိၣ်ချ့ကိးဂၤဒဲး တၢ်ကစီၣ်ဒုကမ့ၢ်ဒၣ်တဟါညါလီၤ. ဒီးတၢ်စံးတၢ်ကတိၤအဖီခိၣ်မ့ၢ်ဂ့ၤ လၢတၢ်ဘိးဘၣ်ရၤလီၤတၢ်ကလုၢ်အဖီခိၣ်မ့ၢ်ဂ့ၤ အဝဲဒၣ်တၢ်လီၤတူာ်လီၤကာ်မ့ၢ်အိၣ် တၢ်ကတိၤသးဖျၢၣ်သ့ၣ်တဖၣ်မ့ၢ်သီၣ်တဆှဲဘၣ် မ့ၢ်တလဲၤသးလၢအဂ့ၢ်အဝီဘၣ်သ့ၣ်တဖၣ်ဒီး ဃ့ကညးဘၣ်ဒီပုၢ်ဒီဝဲၢ်သရၣ်သမါမိၢ်ပၢ် ကၠီနီပုၢ်ဝဲၢ်ဒ်ခဲလၢာ်ခဲဆ့နီၤ လၢတၢ်ဝံသးစူၤသုဒိၣ်အါန့ၣ်လီၤ. အဃိသတးဒီးတၢ်လီၤတူာ်လီၤကာ်သ့ၣ်တဖၣ်မ့ၢ်အိၣ်ဒီး comment ဖဲတၢ်ဖီလာ်န့ၣ် ဒီးတၢ်လၢယဘၣ်ဘှီက့ၤထီၣ်ဒ်လဲၣ် ယကဘၣ်ကတိၤက့ၤထီၣ်ဒ်လဲၣ် ယကဘၣ်မၤက့ၤထီၣ်ဒ်လဲၣ်အီၤဒ်န့ၣ် ယကဟံးန့ၢ် အဝဲတၢ်ဟ့ၣ်ကူၣ်လၢသုအိၣ် မ့ၢ်လၢတဘျီတခီၣ်န့ၣ် ယထံၣ် comment သ့ၣ်တဖၣ်ဟဲဒီး အဝဲတၢ်လၢယကြၢးဘှီဒီး ယကြၢးစၢးဘှီဒီး ယတူၢ်လိာ်ဝဲဒၣ်သု comment သ့ၣ်တဖၣ်ဂ့ၤဂ့ၤန့ၣ်လီၤ. အဃိသတးန့ၣ် တၢ်လၢကြၢးတူၢ်လိာ် ဒီးတၢ်လၢလဲၤထီၣ်လဲၤထီလၢပပှၤကလုာ်ကအိၣ်ဖျါသးအဂီၢ်န့ၣ် ယဟံးန့ၢ်ဒီး ယကမၤနီၣ်မၤဃါစ့ၢ်ကီးန့ၣ်လီၤ. အဃိခဲတၢ်ဘျုးအိၣ်ဆူၣ်အိၣ်ချ့ကိးဂၤဒဲး မ်သုတၢ်ထံၣ်တၢ်တီကစၢ် သုတၢ်စူၢ်တၢ်နာ်ကစၢ်လၢသုစူၢ်သုနာ်တစုလၢ်လၢ် ကလဲၤတၢ်ဒီးသုကဖံးကမၤသုထီဘိ မ့ၢ်တၢ်ဆၢဂ့ၤသုစ့ၢ်ကီးန့ၣ်လီၤ. ဒီပုၢ်ဒီဝဲၢ် ဟါလၢအဂ့ၤ နၤလၢအဂ့ၤကိးဂၤဒဲး အိၣ်ဆူၣ်အိၣ်ချ့.